ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ. တဂီၤညါဒ်ဆဲးထီၣ်ဂီၤတကဲးနီၤ. ဒိးန့ၢ်ဘၣ်တၢ်ကစီၣ်တခါ အဝဲမ့ၢ်ဝဲဒၣ်တၢ်ကစီၣ်တခါလၢဟဲလီၤဝဲဒၣ်ဖဲ မနၤဂၤနီၤ ဒီးပာ်ဆှၢထီၣ်ဝဲဒၣ်ဖဲမနၤဂၤ ဒီးပဘိးဘၣ်သ့ၣ်ညါယၤစ့ၢ်ကီး. ဒီးဒ်န့ၣ်အသိးယမံဂ့ၤဆၢတဂီၤညါအံၤဒီး လၢယကွၢ်လီၤလၢ KIC တၢ်ကွဲးလီၤပူၤစ့ၢ်ကီး ကွဲးလီၤဝဲလံစ့ၢ်ကီးန့ၣ်လီၤ. ပဒိၣ်ၡ့မီဘၣ်တၢ်နီၣ်ဟးထီၣ်က့ၤလၢတၢ်မၤအပူၤလံ ဒီးကစၢ်စ့ၢ်ကီးဃ့အိၣ်ဘှံးဝဲဒၣ်တဲတဲဖျုဖျုလံနီၤ. သုးက့ 6 နီၤ ဒူပျၢ်ယၤကီၢ်ရ့ၣ်ခိၣ်လၢအမ့ၢ်ဝဲဒၣ်ပဒိၣ်ၡ့မီန့ၣ်နီၤ ဟးထီၣ်က့ၤလၢတၢ်မၤအပူၤလံ ဟးထီၣ်က့ၤလၢမူဒါဖီခိၣ်ဒီးအဝဲဒၣ်အိၣ်ဘှံးလံ ဒီးတကးဘၣ်မဲာ်ညါ ပသ့ၣ်ညါဘၣ်လၢတၢ်အိၣ်ဖှိၣ်တၢ်ဆၢတဲာ်အဖီခိၣ်စ့ၢ်ကီး ဘၣ်တၢ်ဒုးဟးထီၣ်က့ၤအီၤလၢတၢ်မၤအပူၤလံနီၤ. ဘၣ်မနုၤအဃိလဲၣ် ပသ့ၣ်ညါဘၣ်ဝဲဒၣ်ဖဲ 27 သီအနံၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢတၢ်မၤဝဲဒၣ်ကီၢ်ဆၣ်တၢ်အိၣ်ဖှိၣ်ဂ့ၢ်ဂီၢ်အူတခါအဖီခိၣ်န့ၣ် ပသ့ၣ်ညါဘၣ်လၢပဒိၣ်ၡ့မီဆၢတဲာ်လီၤအသးလၢဟးထီၣ်ဝဲလၢတၢ်မၤဖီခိၣ်လံ. ဒ်န့ၣ်အသိးစ့ၢ်ကီး တၢ်သ့ၣ်ညါသကိးဝဲဒၣ်လၢဘၣ်ဃးဝဲဒၣ်လၢဘၣ်မနုၤအဃိလၢအဝဲဟးထီၣ်လဲၣ် ခီဖျိတမၤဝဲဒၣ်လၢၤဘၣ် တကးဘၣ်မဲာ်ညါန့ၣ် ဒီးပသ့ၣ်ညါဘၣ်မ့ၢ်တဲတၢ်ကတိၤလၢလၢပှၤနီၣ်ဟးထီၣ်အီၤပာ်တနီၤအံၤနီၤ. ဘၣ်မနုၤအဃိလဲၣ် ပှၤလၢမၤဘံဘူတၢ် မၤစှၤဃာ်တၢ်နီၤ မၤဟးဂီၤ မၤဘံဘူမၤစှၤသးတၢ် ဒုးအ့ၣ်လိာ်တၢ်ဒီးအဝဲဒၣ်ဒုး အဝဲဒၣ်ပကတဲဒုးကွဲနုာ်လီၤပဒုၣ်ဒါအါဂီၢ်ဂီၢ်နီၤ လၢကညီဟီၣ်ကဝီၤပူၤန့ၣ် ပၣ်ဃုာ်ဝဲဒီးၡ့မီအဃိ ခဲအံၤပသ့ၣ်ညါဘၣ်လၢကီၢ်ပယီၤစုဒုၣ်စုတီၤဖီလာ် ပယီၤပှၤမၤတၢ်ပၢလၢဟဲအိၣ်သူၣ်လီၤသးလၢသုးက့ 6 ဟီၣ်ကဝီၤ လၢဖံးသကိးမၤသကိးဒီးယၤနၤလၢပသ့ၣ်ညါဘၣ်ဝဲဒၣ်ၡ့မီန့ၣ်နီၤ ဘၣ်တၢ်ဒုးဟးထီၣ်က့ၤအီၤလၢတၢ်မၤအပူၤလံနီၤ. ဖဲ 27 သီနံၤ ဖဲတၢ်မၤဝဲဒၣ်တၢ်အိၣ်ဖှိၣ်ဂ့ၢ်ဂီၢ်အူတၢ်ဆၢတဲာ် လၢအမ့ၢ်ဝဲဒၣ်ကီၢ်ဆၣ်တၢ်အိၣ်ဖှိၣ်န့ၣ်လီၤ. လၢန့ၣ်တၢ်မဲာ်ညါတကးဘၣ် ဒ်ပသ့ၣ်ညါဘၣ်ဝဲဒၣ်အသိးနီၤ တၢ်လၢ ခိၣ်နၢ်တဂၤန့ၣ် 4 နံၣ်တထၢနီၤ အဝဲထီၣ်ပၢတၢ်ပှဲၤထီၣ်ဝဲ 3 နံၣ်အတီၢ်ပူၤန့ၣ်နီၤ ကဲထီၣ်ဝဲဒၣ်တၢ်လီၤမုၢ်လီၤဖး တၢ်လီၤပြံလီၤပြါဒီး တၢ်သူၣ်တမုာ်သးတမုာ်ဝဲဒၣ်လၢကမျၢၢ်သ့ၣ်တဖၣ်ဖီခိၣ်ဘၣ်အမဲာ်ညါတကးဘၣ် တၢ်ကဲထီၣ်လိၣ်ထီၣ်တအိၣ်ဘၣ်အမဲာ်ညါန့ၣ် ကဲထီၣ်ဝဲဒၣ်တၢ်ဂ့ၢ်ဂီၢ်အိၣ်ထီၣ်ဝဲဒၣ်လၢကညီဒီကလုာ်တၢ်ဖီၣ်စုကဝဲၤဒီးကမျၢၢ်သ့ၣ်တဖၣ်တၢ်ဘၢၣ်စၢၤလၢ ပယီၤမီၤစိရိၤတၢ်ဟဲထီၣ်သဘံၣ်သဘုၣ်အဘၢၣ်စၢၤအဃိနီၤ ပသ့ၣ်ညါဘၣ်ဝဲလၢ အဝဲထီၣ်ပၢဘၣ်တၢ်အံၤအသး 3 နံၣ်အတီၢ်ပူၤဒီး အဝဲဟးထီၣ်က့ၤဝဲလၢမူဒါဖီခိၣ် ဒီးဒ်န့ၣ်အသိးစ့ၢ်ကီး ဖဲတၢ်အိၣ်ဖှိၣ်တၢ်ဆၢတဲာ်အပူၤပှၤ ခိၣ်နၢ်တဂၤလၢတပာ်ဖျါမ့ၢ် တဲဝဲဒၣ်စ့ၢ်ကီးလၢအဝဲဘၣ်မနုၤလၢအဝဲဘၣ်ဟးထီၣ်လဲၣ် ခီဖျိတအဲၣ်ဒိးမၤဝဲဒၣ်လၢၤဘၣ်ဒ်တက့ၢ် တမၤဝဲဒၣ်လၢၤဘၣ် ဘၣ်ဃးဝဲဒၣ်လၢ အဝဲဒၣ်ကီၢ်ရ့ၣ်အမူဒါလၢသုးက့ 6 တကပၤန့ၣ်လီၤ. ဒ်န့ၣ်အသိးပသ့ၣ်ညါဘၣ်စ့ၢ်ကီးလၢပှၤလၢကထီၣ်က့ၤဝဲဒၣ်ကီၢ်ရ့ၣ်ခိၣ်အဝဲ အလီၢ်ဖဲဖဲန့ၣ်နီၤ ပှၤလၢကဘၣ်ဖီၣ်ဂၢၢ်ဖီၣ်ကျၢၤန့ၣ် မ့ၢ်ဝဲဒၣ်သုးက့ 6 အသုးက့ခိၣ်န့ၣ်လီၤ. သုးက့ 6 အသုးက့ခိၣ်န့ၣ် ဘၣ်တၢ်အးလီၤက့ၤအီၤလၢမူဒါအစုပူၤ လၢကဘၣ်ဖီၣ်ဂၢၢ်ဖီၣ်ကျၢၤကဆိပာ်စၢၤဝဲဒၣ်လၢၡွ့မီအလီၢ်န့ၣ်လီၤ. အဃိသတးန့ၣ် ပကလဲၤကဒီးလၢတၢ်ကစီၣ်ခံခါတခါလၢအမ့ၢ်ဝဲဒၣ် ပသ့ၣ်ညါဘၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 1 တပၤ သုးရ့ၣ် 2 သုးဒ့ 3 အတၢ်လီၢ်တတီၤလၢပာ်ဝဲသုးကလၢၤတၢ်လီၢ်နီၤ အိၣ်ဒၣ်လၢဒဲဖိသၢဖျၢၣ်လွံၢ်ဖျၢၣ်နီၤ ဖဲတၢ်မၤဝဲဒၣ်ဂ့ၢ်ဂီၢ်အူတၢ်အိၣ်ဖှိၣ်အဆၢကတီၢ်ဝံၤအလီၢ်ခံန့ၣ် ပသ့ၣ်ညါဘၣ်ဝဲလၢပယီၤသုးမုၢ်ဒိၣ်သ့ၣ်တဖၣ်နုာ်လီၤဝဲဒီးဂံၢ်ဘါအါအါဂီၢ်ဂီၢ် ဖဲဖဲန့ၣ်ဒီးအဝဲသ့ၣ်ဒွဲၣ်ဟးဂီၤက့ၤဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အသုးကလၢၤတၢ်လီၢ်တတီၤ ဒီးပသ့ၣ်ညါဘၣ်ဝဲလၢပှၤတနီၤနီၤတဲဝဲလၢသံနွံဂၤ တနီၤနီၤတဲဝဲလၢပှၤဖီၣ်ချုး တနီၤနီၤတဲဝဲလၢသံသၢဂၤ သနာ်က့လၢတၢ်သံကွၢ်သံဒိးက့ၤလီၤတံၢ်လီၤဆဲးလၢဘၣ်ဃးဝဲလၢသုးရ့ၣ် 2 အသုးရ့ၣ်ခိၣ်ဖီခိၣ်ဝံၤဒ်န့ၣ် တဲယၤလၢတမ့ၢ်ဘၣ်နီၤ ခီဖျိလၢ သနာ်က့ဘၣ်ဒိဝဲဒၣ် PDF အပှၤခံဂၤ ဒီးအဝဲဒၣ်ပသ့ၣ် ခီဖျိလၢတၢ်လီၢ်ဟီၣ်ကဝီၤဝဲန့ၣ် ပှၤတအိၣ်ဘၣ် ပှၤလဲၤထီၣ်တၢ်အိၣ်ဖှိၣ်အဆၢကတီၢ်မ့ၢ်ဒၣ် အဝဲဒၣ်ပကတဲလၢပှၤလဲၤဆီလီၤဆိတၢ်လီၢ်တစိၢ်တလီၢ်အဃိန့ၣ် ဘၣ်တၢ်ဆဲးတံၢ်အီၤဒီးမ့ၣ်ပိၢ်အဃိန့ၣ် ဒုၣ်ဒါလၢအနုာ်လီၤဒွဲၣ်ဒၣ်ဖဲန့ၣ် ဟီၣ်ကဝီၤဖဲန့ၣ် ဘၣ်ဒိဝဲဒီးမ့ၣ်ပိၢ်ခဲလၢာ်န့ၣ် 11 ဂၤညါနီၤ. အဃိသတးဒီး မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တပၤန့ၣ် တဘၣ်ဝဲဒၣ်နီတဂၤဘၣ် လိၤလိၤန့ၣ် အဝဲဒၣ် တဘၣ်ဝဲဒၣ်နီတဂၤဘၣ် လ့ၤတက့ၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲပှၤဘၣ်မူဘၣ်ဒါဒိၣ်တၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ 1 အသုးရ့ၣ် 2 ခိၣ်တဲဘၣ်ပှၤဒ်န့ၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီးတနံၤညါအံၤန့ၣ် တၢ်ကစီၣ်လၢမ့ၢ်ဝဲဒၣ်တၢတခါန့ၣ် ၡွ့မီဟးထီၣ်ဝဲဒၣ်လၢ တၢ်မၤမူဒါဖီခိၣ်လံ အိၣ်ဘှံးအိၣ်သါက့ၤလၢမူဒါဖီခိၣ်လံ ဘၣ်တၢ်ထုးထီၣ်က့ၤအီၤလၢလီၢ်လၤအဖီခိၣ်လံ ဒီးၡွ့မီတအိၣ်ဒီးတၢ်ခွဲးတၢ်ယာ်တၢ်နီတမံၤလၢၤဘၣ်. သနာ်က့ဒ်ပယီၤပာ်လီၤလၢအဝဲကနုာ်လီၤမၤဘံဘူတၢ်အသိးန့ၣ် နုာ်လီၤမၤဘံဘူတၢ်လၢကညီဒီကလုာ်စၢဖှိၣ်ကရၢကျါန့ၣ် 3 နံၣ်ပှဲၤပှဲၤအတီၢ်ပူၤန့ၣ် ကဲထီၣ်ထံဖိကီၢ်ဖိတၢ်စံၣ်မှံဟးဖျိး ထံဖိကီၢ်ဖိတၢ်မဲာ်ထံမဲာ်နိဘၣ်ယွၤဒီး ကဲထီၣ်တၢ်သးမံလၢကမျၢၢ်သ့ၣ်တဖၣ်ဖီခိၣ်ဘၣ်, သုးမုၢ်သံၣ်ဘိသ့ၣ်တဖၣ်အဖီခိၣ်ဘၣ်, ကီၢ်ပူၤကီၢ်ချၢသ့ၣ်တဖၣ်အဂီၢ် တၢ်ဘၣ်ဘျုးဘၣ်ဖှိၣ်တအိၣ် တၢ်သးမံတအိၣ်ဘၣ်အမဲာ်ညါန့ၣ် ၡွ့မီဟးထီၣ်က့ၤလၢတၢ်မၤအပူၤဒ်အံၤန့ၣ် မ့ၢ်တၢ်သးခုဖးဒိၣ်တခါလၢပပှၤကလုာ်အဂီၢ်ဒီး အဝဲပကြၢးဃုအံၤဒီးခိၣ်နၢ်လၢအသီလၢကဆၢထၢၣ်က့ၤလၢပပှၤကလုာ်အဂီၢ်န့ၣ်လီၤ. အဃိသတးဒီးပသ့ၣ်ညါဘၣ်ဝဲဒၣ်လၢ 27 သီနံၤနီၤ တၢ်မၤဝဲဒၣ်ဂ့ၢ်ဂီၢ်အူ ကီၢ်ရ့ၣ်တၢ်အိၣ်ဖှိၣ် ကီၢ်ဆၣ်တၢ်အိၣ်ဖှိၣ်န့ၣ် ပဘၣ်တၢ်နီၣ်ဟးထီၣ်က့ၤအီၤလံ ၡွ့မီနီၤ ဒီးအိၣ်ဘှံးဝဲလၢမူဒါဖီခိၣ်လံ. သပှၢ်မၤမူဒါသပှၢ်ထီၣ် 4 နံၣ်သနာ်က့ 3 နံၣ်အတီၢ်ပူၤအံၤ ဘၣ်တၢ်ပတုာ်က့ၤအတၢ်မၤ ဒီးပသ့ၣ်ညါဘၣ်စ့ၢ်ကီးလၢ သုးက့ 6 အသုးရ့ၣ် သုးက့ 6 သုးက့ခိၣ် ဘၣ်ထီၣ်ဖီၣ်ထီၣ်က့ၤမူဒါလၢၡွ့မီအလီၢ်ဖဲ ခိၣ်နၢ်အသီတအိၣ် တၢ်တဃုထၢဒံးဘၣ် ဆၢကတီၢ်တုၤလၢ Congress ဒံးဘၣ်အဖီမုၢ်န့ၣ် လၢတၢ်ဃုမၤဝဲဒၣ် Congress မ့ၢ်ဝံၤဒီး ခိၣ်နၢ်အသီဒီးပှၤကဆှၢလီၤပှဲၤထီၣ်က့ၤဝဲန့ၣ်လီၤ. ခီဖျိလၢခဲကဲအံၤန့ၣ် သုးက့ 6 သုးက့ခိၣ်ဘၣ်ဖီၣ်ဂၢၢ်ဖီၣ်ကျၢၤဆိပာ်စၢၤဝဲဒၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်လၢသုးက့ 1 တၢ်လီၢ်တတီၤလၢအမ့ၢ်ဝဲဒၣ် ဒုၣ်ဒါထီဒွဲၣ်ဟးဂီၤမၤဟးဂီၤကွံာ်ဝဲနီၤ. ခီဖျိလၢပှၤသုးဖိတအိၣ်ဘၣ်, ပှၤသုးဖိလဲၤတၢ်က့ၤတၢ်လီၢ်ခံဒီး ပကတဲတၢ်လီၢ်တမ့ၢ်တၢ်လီၢ်ဖးဒိၣ်ဘၣ် တအိၣ်တၢ်ဒဲဝဲသူၣ်ထီၣ်ဝဲတစဲးတမှဲး ဒ်န့ၣ်အသိးဒီးဒုၣ်ဒါထီဒွဲၣ်ဝဲ သနာ်က့ဒီးပသ့ၣ်ညါဘၣ်လၢဘၣ်ဒိဝဲဆံတဂၤ ခီဖျိလၢတပၤပာ်လီၤတ့ၢ်ဒီးတမ့ၢ်ဖိ ဒီးဝဲပာ်ဝဲဒၣ် mining ကျိသ့ၣ်တဖၣ်အဃိဒီးပယီၤသ့ၣ်တဖၣ်ဘၣ်ဒိဝဲနီၤ. ဒီးဒ်န့ၣ်အသိးစ့ၢ်ကီး ပှၤလၢအိၣ်တီၢ်တဂၤခံဂၤဖိလၢအမ့ၢ်ဝဲ PDF အပှၤဖိတဖၣ်န့ၣ် ဘၣ်ဒိဝဲဒၣ်ခံဂၤစ့ၢ်ကီးန့ၣ်လီၤ. အဃိသတးန့ၣ် တနံၤညါအံၤ ကပတုာ်က့ၤတၢ်စံးတၢ်ကတိၤဖဲလီၤ. ဂီၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အီၤတစူၢ်လၢ်လၢ် ကလဲၤတၢ်ဒီးသုကဖံးကမၤတၢ်ဒီးသု လၢသုတၢ်အိၣ်မူပူၤထီဘိန့ၣ် မ့ၢ်ယတၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး.